တနံၤညါအံၤ ကတဲပၠးဘၣ်ဃးဒီး က update က့ၤဝဲဒၣ်ယိၤတၢ်ဃုထၢကီၢ်ခိၣ်တစဲးန့ၣ်, ယိၤတၢ်ဃုထၢတဝံၤလံတလါခံလါ, ဝံၤတလါဘျဲၣ်လံမး, တၢ်ဂ့ၢ်ဒီးဃုထၢကီၢ်ခိၣ်တန့ၢ်ဘၣ်အဃိန့ၣ် ဒ်သိးလၢပူၤကွံာ်တတဲဘျီလီၤ. ခီမီန့ၣ် ပှၤလၢကကဲထီၣ်ကီၢ်ခိၣ်န့ၣ် လၢဘျီၣ်ဒိၣ်ထးခီ ဘျီၣ်လိၣ်လးခီန့ၣ် တၢ်ကဘၣ်ဃုထၢထီၣ်န့ၣ် အမဲကဘၣ်န့ၢ်ဝဲဒၣ် 376 မဲမးနီၤ. ဒ်သိးလၢပူၤကွံာ်န့ၣ် ဖံထါလၢမ့ၢ်ဝဲဒၣ် ကိးဝဲ Move Forward Party န့ၣ်ဒုဒီး ခီမီပှၤဆှၢန့ၢ်ဝဲဖံထါလၢကကဲထီၣ်ကီၢ်ခိၣ် နာ်လၢဘျီၣ်ဒိၣ်ပူၤခီဒုဒီး အန့ၢ်အမဲတပှဲၤဘၣ်အဃိဒီးတကဲထီၣ်ဘၣ်. နာ်က့ခီဒုဒီး ခဲခဲခီဒုန့ၣ် လၢတဝီညါခီဒုန့ၣ် တၢ်ဆီတလဲအိၣ်ဒီး ခီဖျိလၢဖံထါ party န့ၣ် အဝဲန့ၣ် မၤတၢ်ဃုထၢ ခီမီမၤလၢနုာ်လီၤလၢဘျီၣ်ဒိၣ်ပူၤဒီး တၢ်တတူၢ်လိာ်ဘၣ်လၢတၢ်ဂ့ၢ်ကလုာ်ကလုာ်ဖီခိၣ်ဒီး ခဲခဲန့ၣ် ကဲကဒါက့ၤလၢဝဲဒၣ် ဖုအထါတီခိၣ်ရိၣ်မဲကဒီး ကမၤက့ၤဝဲတၢ်ဃုထၢကီၢ်ခိၣ်လၢလါအီကူး 4 သီမးနီၤ. ဒီးအဝဲဒၣ် ပှၤလၢတီခိၣ်ရိၣ်မဲတဂၤန့ၣ် အဝဲဃုထၢတဂၤန့ၣ် သီၣ်ဝဲယၤလၢစထံမးနီၤ. စထံန့ၣ် အဝဲကကဲထီၣ်ဝဲဒၣ် ပှၤကဆှၢနုာ်အီၤလၢကကဲထီၣ်ကီၢ်ခိၣ်မးနီၤ. အဃိန့ၣ်ဒီးလၢတၢ်ဃုထၢတဝီညါခီဒုန့ၣ် ခီဖျိလၢ အဝဲဒၣ်လၢ အဝဲ Move Forward ခီမီလဲၤဆူမဲာ်ညါ party န့ၣ် တပာ်လၢၤဘၣ်အဃိန့ၣ်ဒီး ဘၣ်ဃးလၢကိးဝဲ MOU လၢတၢ်မၤသကိးတၢ် ပှၤဃုဖုန့ၣ် မၤဟးဂီၤလၢအဃိန့ၣ် ခဲခဲန့ၣ် group လၢအသီတ group မး ကဲလၢအဒူၣ်သီဒူၣ်န့ၣ် ပာ်ဖှိၣ်လီၤက့ၤသး ခဲဂီၤန့ၣ် တၢ်ဃုထၢထီၣ်န့ၣ် ပှၤလၢ အဝဲန့ၣ် ပှၤလၢတီခိၣ်ရိၣ်မဲ ပှၤလၢပှၤတၢ်ဆှၢနုာ်အီၤလၢကကဲထီၣ်ဝဲ အဝဲကီၢ်ခိၣ်န့ၣ် အမံၤလၢ စဲးထါမး စဲးထါမးနီၤ. အဝဲန့ၣ်ဒီး အဝဲန့ၣ် party လၢသီတဖၣ်ပာ်ဖှိၣ်လိာ်သး party လၢပာ်ဖှိၣ်သးန့ၣ် အိၣ်ဝဲဒၣ်လွံၢ်ဖုဒီး အမဲခဲလၢာ်ကၠီပျီန့ၣ် အိၣ်ဝဲဒၣ် 266 မဲ ဃုဂၤမးနီၤ 206 မဲ. အဃိန့ၣ်ဒီး လၢကိးဝဲဒၣ် စီၤဝီ န့ၣ် စီၤဝီ န့ၣ် အိၣ် 249 ဂၤညါဒံး. အခီမီန့ၣ် စီၤဝီ န့ၣ် မ့ၢ် vote ဝဲဒၣ် မ့ၢ်ဟ့ၣ်အီၤမဲ 100 န့ၣ် အဝဲန့ၣ် ကဲဝဲ 300, 300 ကဘၣ်ဟ့ၣ်အီၤမဲန့ၣ် 100 ဘျဲၣ်မး တဲဝဲဒၣ် ကဘၣ်လိၣ်ဘၣ်ဝဲ 100 ဒီး 109 မဲမးနီၤ အဝဲဒၣ် 109 မဲ, မ့ၢ်န့ၢ် 109 မဲန့ၣ် အဝဲန့ၣ် စဲးထါန့ၣ် ကဲထီၣ်ဘၣ်ကီၢ်ခိၣ်မး. မ့မ့ၢ်လၢကီၢ်ကျါဒီး မ့မ့ၢ်လၢကိးဝဲဒၣ်လၢလဲၤဆူညါဒီး အဝဲကဲထီၣ်ကဒါဝဲလၢ opposition party မးနီၤ. အဝဲန့ၣ်ကဲဝဲ party လၢ အဝဲတကဲဘၣ်ဝဲဒၣ်လၢပဒိၣ်ကျါဘၣ်လီၤမးနီၤ. အဝဲန့ၣ်ကဲဝဲဒၣ်လၢကိး opposition party, opposition န့ၣ် တမ့ၢ်လၢထီဒါဘၣ်မး တၢ်လၢယိၤကီၢ်န့ၣ် တၢ်လၢကီၢ်ကိးဘ့ၣ်န့ၣ် အိၣ်ဝဲဒၣ်လၢပှၤကဲပဒိၣ်တဖု ဒီးပှၤလၢကဘၣ် ခီမီတဲဝဲပဒိၣ်န့ၣ်တဖု ဒ်သိးပဒိၣ်မၤတၢ်မ့ၢ်တဘၣ်ဘၣ် မ့ၢ်ဒ်လဲၣ် အဝဲဘၣ်တဲကိးဝဲဒၣ်လၢ တဘျီပှၤကိးလၢ opposition party မးနီၤ. အဝဲန့ၣ်ကဲဝဲဒၣ် opposition party ဒီးအဝဲန့ၣ် ပကကွၢ်ကဒါဝဲတၢ်ဃုထၢလီၤမးနီၤ. အဝဲန့ၣ်ဒုး ပှၤအါဂၤဒုး ဆိကမိၣ်ဝဲဒၣ်လၢ စဲးထါန့ၣ် ကကဲထီၣ်ကီၢ်ခိၣ်မး ဒီးပှၤအါဂၤဆိကမိၣ်ဝဲစ့ၢ်ကီးဝဲလၢ ကိးဒၣ်လၢစီၤဝီနီၤ လၢဘျီၣ်ဒိၣ်ထးခီန့ၣ် ကဟ့ၣ်အီၤမဲမးနီၤ. မ့ၢ်ပှၤသ့ၣ်တဖၣ်ပာ်ဖှိၣ်သး န့ၢ်ဝဲဒၣ် 266 မဲလံ ဒီးလိၣ်ဘၣ်ဝဲ 109 မဲလီၤမး. အဃိန့ၣ် န့ၢ်တန့ၢ် ပကဘၣ်ခိးကွၢ်မး အဝဲန့ၣ်ယိၤကီၢ်န့ၣ်. အဃိန့ၣ် ယိၤကီၢ်န့ၣ် မ့ၢ်တဲဒၣ်ကတိၤလၢလၢန့ၣ် အထံရူၢ်ကီၢ်သဲးန့ၣ် ကန့ၣ်လီၤ. လီၤတိၢ်လီၤဆီတအိၣ်ဘၣ်. အခီမီန့ၣ် နၤဘၣ်သးကဲဒိၣ် ယၤဘၣ်သးကဲဒိၣ် နၤဘၣ်သးကဲကီၢ်ခိၣ် ယၤဘၣ်သးကဲကီၢ်ခိၣ်ဝဲန့ၣ်လီၤ. အတၢ်န့ၣ်လဲၤယါန့ၣ်လီၤမး အဝဲန့ၣ်တခါ. အဝဲန့ၣ်အဂၤတခါအီၤန့ၣ် ဘၣ်ဃးလၢ အဝဲထံရူၢ်ကီၢ်သဲးလၢတၢ်ဆီတလဲသးလၢအဂၤတခါကဒီးနီၤ အဝဲလၢယိၤကီၢ်ဒုန့ၣ် ခဲအံၤပကကွၢ်ကဒါက့ၤမးနီၤ. အဝဲန့ၣ် တၢ်ဝဲကကွၢ်လၢစဲးထါန့ၣ် ကကဲထီၣ်ဘၣ်ကီၢ်ခိၣ် တကဲထီၣ်ဘၣ်ကီၢ်ခိၣ်မးနီၤ. ဆူညါတခါဒီးဒုန့ၣ် အဝဲဒၣ်ဘၣ်ဃးလၢ ခးပူၤဆါနီၤ, ခးပူၤဆါန့ၣ် အဝဲဒၣ် ခးပူၤဆါန့ၣ် လဲၤလၢခးပူၤဆါတၢ်ဂ့ၢ်စဲး ဘၣ်မနုၤဃိလဲၣ် ခးပူၤဆါန့ၣ် အကဲဝဲဒၣ် တၢ်ဂ့ၢ်န့ၣ် လၢညါတဘျီန့ၣ် ယတဲဝံၤတဘျီလံ နာ်က့ ယအဲၣ်ဒိး update က့ၤမးနီၤ, ခးပူၤဆါ အဝဲလၢပယီၤ အဝဲပယီၤကီၢ်, ပယီၤကီၢ်နာ်က့န့ၣ် တၢ်ဂ့ၢ်ပၣ်ဃုာ်မး, ပယီၤကီၢ်န့ၣ် အဝဲန့ၣ်လၢအတၢ်ဘျၢသဲစးခိၣ်သ့ၣ်အပူၤန့ၣ် ခီမီဘၣ်ဃးလၢ emergency ထံကီၢ်န့ၣ် ဂ့ၢ်ဂီၢ်ဝဲတၢ်မ့ၢ်အိၣ်ထီၣ်န့ၣ် ပှၤကဘၣ်မၤ emergency ဒီးတၢ်ဟ့ၣ်အီၤခွဲးခံဘျီလီၤ. ဘၣ်ဆၣ်သနာ်က့ခဲဒုး မၤဝဲသၢဘျီလွံၢ်ဘျီလံဒီး လၢတၢ်မၤထီထီၣ်ဝဲဒၣ်ဂ့ၢ်ဂီၢ်အူ ခီမီ တၢ်မၤထီထီၣ်ဝဲဂ့ၢ်ဂီၢ်အူ တၢ်ပၢတၢ်ပြးဝဲဝဲန့ၣ် လၢပယီၤကီၢ်န့ၣ် ဘၣ်ယၤထုးထီၣ်ကွံာ်ဝဲဒၣ် အခိၣ်အနၢ်တဂၤခံဂၤ ဒီးပၢနုာ်က့ၤဝဲဒၣ်သီတခါ အဃိန့ၣ် အဝဲန့ၣ်ပှၤလၢအဘၣ်တၢ် sanction လၢ USA န့ၣ် ဒီးမ့ၢ်ဝဲဒၣ်ကိးဝဲဒၣ် မျိုးမြင့်ဦး အဝဲန့ၣ်နာ်က့န့ၣ် အဝဲအိၣ်ဘှံးဝဲဒၣ် ဒီးပှၤမၢအိၣ်ဘှံး အဝဲဒၣ် တဂၤ ဒီးလၢဘျီန့ၣ် လၢအဂၤတဂၤန့ၣ် ကိးဝဲဒၣ်လၢ သီဟါ အဝဲသီဟါနာ်က့န့ၣ် အဝဲမၢအိၣ်ဘှံး လၢ အဝဲဒၣ်လီၤဂာ်ဘၣ်ယၤကန့ၣ်မးနီၤ အဝဲဒၣ်ဖျါဘၣ်ယၤကန့ၣ်မး အဝဲဒၣ် အဝဲမိၢ်မံၣ်အူမး အဝဲန့ၣ် တၢ်ဒုးအိၣ်ဘှံးအီၤ ဒီးလံလၢအဝဲဒၣ်လၢအမၢန့ၣ် အ အဝဲ replace ဒၣ်ဝဲဒၣ်လၢ ကိးဝဲဒၣ်လၢ Pyongyang မ့ၢ်နီၤ. အခီမ့ၢ်ဒီး အဝဲထုးထီၣ်ကွံာ်ပှၤတဂၤခံဂၤမ့ၢ် ထုးထီၣ်ဝဲတဂၤခံဂၤလၢ အဝဲဒၣ် လၢပှၤလၢ sexual မ့ၢ် ပတဲတကတိၤလၢပှၤလၢအအိၣ်ဒီးတၢ်ကီတၢ်ခဲလၢထံဂၤကီၢ်ဂၤ sexual သ့ၣ်တဖၣ်န့ၣ် ပှၤမၢအိၣ်ဘှံးမ့ၢ် ခီမ့ၢ်မၢအိၣ်ဘှံးဒီးတီၣ်ထီၣ်က့ၤပှၤလၢအသီမ့ၢ် အဝဲန့ၣ် ဘၣ်ဃးလၢပယီၤကီၢ်တၢ်ဂ့ၢ်မ့ၢ်နီၤ. ပယီၤကီၢ်တၢ်ဂ့ၢ် ပယီၤကီၢ်ဒီးသ့ၣ်ညါတၢ်လီၤ. ပှၤတဖၣ်န့ၣ် အဝဲဒၣ်ဂဲၤလိာ်ကွဲ politics ကါလီၤ. မ့မ့ၢ်လၢ စဲးခီဒီး ဂဲၤလိာ်ကွဲဝဲ Western politics မ့မ့ၢ်လၢ NUG အီၤဒီး တခွဲးအီၣ်ဝဲဒၣ်ကီၤလၤဝါ dollar အတၢ်မၤအိၣ်ယါန့ၣ်လီၤ. ပယီၤဒူၣ်န့ၣ် တၢ်လီၤဆီဒိၣ်ဘၣ်မ့ၢ် အဝဲဒၣ်အိၣ်ရံကွံာ်ခွးဝဲယါလီၤ. ကီၢ်န့ၣ်လါအိၣ်လၢ Cambodia မ့ၢ်နီၤ Cambodia န့ၣ် တၢ်လီၤဆီအိၣ်တခါယဲ Cambodia န့ၣ် Cambodia ခီဒုန့ၣ် အဝဲဟ့ၣ်လီၤက့ၤတၢ်စိတၢ်ကမီၤလၢအဖိခွါအိၣ်မ့ၢ်နီၤ. အဝဲဒၣ် Cambodia န့ၣ် အဝဲဟ့ၣ်က့ၤတၢ်စိတၢ်ကမီၤလၢအဖိခွါအိၣ်လံ အဖိခွါမၤ မၤတၢ်ဃုထၢမၤဒီးအဖိခွါန့ၣ် လၢ magnet န့ၣ် န့ၢ်ဝဲဒၣ်တၢ်ဃုထၢဒီး အဝဲဒၣ်ဟ့ၣ်လီၤက့ၤတၢ်စိတၢ်ကမီၤလၢ အဝဲဟ့ၣ်လီၤက့ၤတၢ်စိတၢ်ကမီၤလၢအဖိခွါအိၣ်လံမ့ၢ် ယကကွၢ်လၢ article ဘၣ်မ့ၢ်လၢအဝဲတၢ်ဂီၤမူလၢပတကွၢ်ဘၣ် ဖျါထီၣ်မ့ၢ်ဖျါထီၣ်ကကွၢ် article ကပျးသုလၢ article တခါ ကွၢ်လီၤလၢ new prime minister အီၤ Cambodia new prime minister ကွၢ်လၢတၢ်ကစီၣ်န့ၣ် အဝဲ Hun Sen န့ၣ် အဝဲပၢတၢ်န့ၣ်ယံာ်ဝံၤနံၣ်30 ဘျဲၣ်မးလၢ Cambodia ကီၢ်န့ၣ်, ဒီးအဝဲကစံၣ်လီၤ ဒီးအဝဲကဟ့ၣ်လီၤက့ၤတၢ်စိတၢ်ကမီၤလၢအဖိခွါစုပူၤမးနီၤ, အဝဲ Hun Sen, Hun Sen အဖိခွါန့ၣ် မံၤဝဲဒၣ်လၢ Magnet, Hugh Magnet မး, ဟး Magnet ဖးတဘၣ်ဘၣ် အဝဲဒၣ် ကကဲထီၣ်ဝဲ ကီၢ်ခိၣ်မးလၢခဲကီးတနွံမး အဝဲအသီ 10 မး အသီ 10 န့ၣ် ကဟ့ၣ်လီၤက့ၤတၢ်စိတၢ်ကမီၤလၢအဖိခွါစုပူၤ ဒီးအဖိခွါန့ၣ် ကကဲထီၣ်က့ၤဝဲဒၣ် ကီၢ်ခိၣ်မး အဃိန့ၣ် တၢ်လၢယတဲပူၤကွံာ်လီၤ တၢ်လၢ Asia ကီၢ်န့ၣ် အကကဲလၢ full democracy န့ၣ် ကဲဝဲတသ့ဘၣ် ကဘၣ်ကဲထီၣ် hybrid လီၤမး, hybrid လီၤန့ၣ် အဒ်သိး Cambodia န့ၣ် ပှၤကိးလၢ one party system dictatorship မး တၢ်လၢ Cambodia န့ၣ်, အဃိန့ၣ် မ့မ့ၢ်လၢ ပယီၤကီၢ်န့ၣ် အါတက့ၢ်ကဲဝဲဒၣ် military dictatorship မ့မ့ၢ် hybrid democracy မး, ကိးလီၤပှၤကိးလၢ hybrid dictatorship မးနီၤ, အဃိန့ၣ် တၢ်ရူၢ်အူရံၤခွံခွးသးယါန့ၣ်လီၤ, မ့မ့ၢ်လၢယိၤကီၢ်န့ၣ် နာ်က့န့ၣ် အကဲ hybrid democracy ထီဘိလီၤမး, မ့မ့ၢ်လၢယိၤကီၢ်န့ၣ်မးနီၤ, အဃိန့ၣ် ထံကီၢ်လၢအိၣ်လၢတၢ်ခိၣ်တၢ်ဃၢၤဒၣ်န့ၣ် အမ့ၢ် Asia စီၣ်သံဒ့စါလီၤဆီဒၣ်ယါလီၤလၢ Lao မ့ၢ်ဂ့ၤ Lao န့ၣ် အါတက့ၢ်ကဲဝဲဒၣ် ပတဲကဲဝဲဒၣ် one party dictatorship လီၤ Lao နာ်က့န့ၣ် ဒ်သိးလၢ Vietnam ဒၣ်န့ၣ် ကဲဝဲဒၣ် one party dictatorship အဝဲန့ၣ်လီၤ, အဃိန့ၣ် ပယီၤကီၢ်နာ်က့န့ၣ် အတလီၤဆီဘၣ်မး ကမၤတၢ်ဂ့ၢ်တၢ်ကျိၤဘၣ်အံၤ, တၢ်လၢယအဲၣ်ဒိးတဲပၠးတနံၤညါမးနီၤ, မ့ၢ်ဒၣ်ဖုၣ်ကိာ်ဖိလီၤ, အဃိန့ၣ် တၢ်လီၤတိၢ်လီၤဆီလၢအဂၤဒီးတအိၣ်ဘၣ်, မ့မ့ၢ်ဝဲပှၤကညီဒီး ဝဲဒၣ်ဘၣ်စံၣ်ပၠးဝဲခံကဲးရဲၣ်ကဲးရဲၣ်ယါလီၤ တၢ်လီၤဆီတအိၣ်ယဲဘၣ်, တၢ်ဘျုးလီၤ.